ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ခဲလၢာ်, တဂီၤညါအံၤ ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်မိၢ်ပၢ်သရၣ်သမါဒီး ကအိၣ်ဝဲဒၣ်တၢ်ဂ့ၢ် ဒီးကအိၣ်ဝဲဒၣ်လွံၢ်ပတီၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲပကဟ့ၣ်ဝဲဒၣ်တၢ်ကစီၣ်အခိၣ်တီလၢဘၣ်ထွဲဝဲလၢတၢတခါန့ၣ် ဂီၤလံ တၢ်ဒုးကစီၣ်တၢ်ပိာ်ထွဲ ပကတဲဒ်န့ၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤန့ၣ် update သးလၢ အဂုၤအဂၤအိၣ်ဒီဒူၣ်တၢ်ဂ့ၢ်သ့ၣ်တဖၣ်မ့ၢ်နီၤ. ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်တးပီလၢသုးက့တၢတကပၤမ့ၢ်နီၤ, အဝဲတၢ်ဒုးကစီၣ်တၢ်ဂ့ၢ်တၢ်ပိာ်ထွဲ ဒ်န့ၣ်အသိးစ့ၢ်ကီးဒီးတၢ် update သး လၢတၢ်အိၣ်သးခဲခဲအံၤ ဒီးအပူၤကွံာ်ဒီးခဲမၤတၢ်မၤကဒါသး တၢ်ဒုးတၢ်ယၤကစီၣ်တခါ, ဒီးသၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ DKBA အကၠိပျုၢ် ဒီးသုးမီၤစိရိၤအဘၢၣ်စၢၤ တၢ်ဘၣ်ဂံာ်ဂုာ်အိၣ်ထီၣ်ဝဲဒၣ်ဖဲရၤမတံဝ့ၢ် ဘၣ်ဃးဝဲဒၣ်ဒီး ကၠၢဖၠးတၢ်ဂ့ၢ်မ့ၢ်နီၤ, အဝဲန့ၣ်တၢ်ဂ့ၢ်တခါ, ဒီးတၢ်ကစီၣ်လၢလွံၢ်ခါတခါန့ၣ် ပကတဲသကိးဝဲဘၣ်ဃးလၢသုးက့လွံၢ်တကပၤ, ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်တနံၤဃီန့ၣ် 12 ဖျၢၣ်ဒီးတၢ်သံတၢ်ဘၣ်ဒိ အိၣ်ထီၣ်ဝဲလၢကမျၢၢ်သ့ၣ်တဖၣ်အဖီခိၣ် ဒီးသုးမီၤစိရိၤန့ၣ် မၤဟးဂီၤဝဲဒၣ် ASEAN အတၢ်အၢၣ်လီၤအီလီၤယဲၢ်ထံၣ်အကျါ ပၣ်ဃုာ်ဝဲဒၣ်အဂ့ၢ်တၢ်ဂ့ၢ်တခါန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ် တဲဝဲဒၣ်မ့ၢ်နီၤ KNU သုးက့နီၣ်ဂံၢ် 6 ဂီၤလံၤတၢ်ဒုး သုးမီၤစိရိၤကဘီယူၤတၢၤလီၤမ့ၣ်ပိၢ်တနံၤဃီ ဟံးဟးဂီၤဝဲဒၣ်အူအီၣ်ဝဲဒၣ်အဖျၢၣ် 30 မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, KNU ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 6 သုးမီၤစိရိၤဂီၤလံၤဒုးယၤဝဲၤလီၢ်သုးကလၢၤ ဟီၣ်ကဝီၤတၢ်လီၢ်န့ၣ် တၢ်ဒုးအံၤ ခီပညီ ဂီၤလံၤ ဘံၣ်ဝါကိ တၢ်ဒုးအံၤန့ၣ် ဆၢကတီၢ်ဖဲလါအ့ဖြ့ၣ် 27 သီ 2026 နံၣ်အနံၤ သုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်မ့ၣ်အူ မံလီၤဘီမ့ၢ်နီၤ ဖဲဂီၤလံၤဝ့ၢ်ဒီးထံသဲလဲၣ်သဝီ, ခီပညီတၢ်လၢထံသဲလဲၣ်ဒီးဂီၤလံၤဝ့ၢ်န့ၣ် အဘၢၣ်စၢၤန့ၣ် အိၣ်ဝဲဘံၣ်ဝါကိတဖျၢၣ်န့ၣ်မ့ၢ်နီၤ, ဒ်န့ၣ်မ့ၢ်နီၤ, မ့မ့ၢ်လၢဂီၤလံၤဝ့ၢ်ဒီးအိၣ်ဝဲဒၣ်လၢကီၢ်ဆၢထံတစဲး, မ့မ့ၢ်လၢအဝဲ ထံသဲလဲၣ်န့ၣ် အိၣ်ဝဲဒၣ်လၢ ဆၢခိၣ်တစဲး ခီပညီခၢၣ်သးဒီးအိၣ်ဝဲတၢ်လူၢ်ဖးဒိၣ်တဖျၢၣ်ဖဲဘံၣ်ဝါကိတဖျၢၣ်န့ၣ်ဒ်န့ၣ်မ့ၢ်နီၤ, တဲဝဲဒၣ် အဝဲထံသဲလဲၣ်သဝီဒီးဂီၤလံၤဝ့ၢ်န့ၣ် တဲဝဲဒၣ် ကမျၢၢ်ဟံးအူအီၣ်ဟးဂီၤဝဲတနံၤဃီအတီၢ်ပူၤ 30 ဖျၢၣ်န့ၣ်လီၤ. ဒ်ပှၤအါဂၤသ့ၣ်ညါတ့ၢ်ဝဲလံအသိး KNU စုတီၤဖီလာ် KNLA, KNDO, PDF ဒီးသုးမီၤစိရိၤအဘၢၣ်စၢၤ ဂီၤလံၤဒုးယၤဝဲၤလီၢ်တၢ်ဒုးအံၤ လၢ တၢ်ဒုးလၢ ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒ်အံၤဒီးဒ်ဒိၣ်ထီၣ်လီၤမး တၢ်ဒုးမ့ၢ်နီၤ ဒိၣ်ဒိၣ်မုၢ်မုၢ်စးထီၣ်ဖဲ လါအ့ဖြ့ၣ် 25 သီဝံၤအလီၢ်ခံန့ၣ် တၢ်ဒုးဒိၣ်ထီၣ်ဝဲန့ၣ်လီၤ. သုးမီၤစိရိၤကပၤ ဆှၢထီၣ်ဝဲအစ့ၢ်ကူးသုးကျိၤသ့ၣ်တဖၣ်လၢ ဟီၣ်ခိၣ်မဲာ်ဖံးခိၣ် တဖျိဘၣ်ဒီး ဆၢသၢဝဲလၢကလံၤကျဲ ကဘီယူၤတကပၤန့ၣ်လီၤ. တဲဝဲဒၣ် တၢ်ဟဲတၢၤလီၤခးလီၤတၢ်ဒီးကျိဖးဒိၣ် ဒီးခးတၢၤလီၤဝဲဒီးမ့ၣ်ပိၢ်လၢကဘီယူၤန့ၣ်လီၤ. ဟဲတၢၤလီၤမ့ၣ်ပိၢ် ဟဲခးလီၤတၢ်ကိးမုၢ်နံၤဒဲးန့ၣ် တစံးသ့လီၤ. ဘၣ်ဆၣ်ဆၢကတီၢ်ဖဲလါအ့ဖြ့ၣ် 27 သီ 2026 နံၣ်အနံၤန့ၣ် သုးမီၤစိရိၤဟဲတၢၤလီၤဝဲမ့ၣ်ပိၢ်တဟါဃီန့ၣ် ဃုဘျီန့ၣ်လီၤ. ခီပညီန့ၣ် အဝဲ ဒီနံၤဘၣ်တမ့ၢ်ဘၣ် တဟါလီၤမ့ၢ်နီၤ, တဟါဃီဃုဘျီန့ၣ်လီၤ. တဲဝဲဒၣ် စးထီၣ်ဟဲတၢၤလီၤဝဲမ့ၣ်ပိၢ်န့ၣ် ဖဲလါအ့ဖြ့ၣ် 27 သီ 2026 မုၢ်ဃ့ၢ်လီၤ 1 နၣ်ရံၣ်တုၤလၢ 6 နၣ်ရံၣ်အဆၢကတီၢ်ဒီး ဟဲတၢၤလီၤဝဲမ့ၣ်ပိၢ်တဘျီန့ၣ် ဃုဖျၢၣ် ဒီးဟဲတၢၤလီၤဝဲဒၣ် ဃုဘျီအတီၢ်ပူၤန့ၣ်လီၤ. မ့ၣ်ပိၢ်မ့ၣ်အူမ့ၢ်မံလီၤဘိနီၤ, ဘၣ်ဝဲကမျၢၢ်ဟံၣ်အူထီၣ်ဝဲ ကဲၤထီၣ်ဝဲတဘျီဃီအဃိ အဝဲကမျၢၢ်ဟံၣ်သ့ၣ်တဖၣ်အူအီၣ်ဟးဂီၤဝဲဒၣ်အဖျၢၣ် 30 န့ၣ်လီၤ. ကမျၢၢ်တခီတချုးလၢတၢ်ကဲထီၣ်သးဒံးဘၣ်အဆၢကတီၢ် သုးလီၢ်သုးကျဲသုးသဒၢဃ့ၢ်ပလဲၤသးဆိအဃိဒီး တၢ်ဘၣ်ဒိဘၣ်ထံးကမျၢၢ် တၢ်သံတၢ်ဘၣ်ဒိတကပၤတအိၣ်ဘၣ်န့ၣ်လီၤ. တကတီၢ်ဃီသုးမီၤစိရိၤဂီၤလံၤ ကးက့သုးကလၢၤသ့ၣ်တဖၣ်န့ၣ် KNLA, KNDO, PDF ထီၣ်မၤန့ၢ်တ့ၢ်ဝဲဒီး အိၣ်တ့ၢ်က့ၤဒၣ်ထဲတၢ်လူၢ်ဒီခိၣ်ဂီၤလံၤသုးကလၢၤဖးဒိၣ်အံၤ သုးမီၤစိရိၤတကပၤတြီဆၢခီဆၢဝဲ လၢလၢာ်ဆ့ဆ့ ဒိၣ်ဒိၣ်မုၢ်မုၢ်ဘၣ်ဆၣ် သုးမီၤစိရိၤတကပၤဘၣ်သဂၢၢ်ဝဲဒၣ်ဒီးတၢ်သံတၢ်ဘၣ်ဒိအါအါဂီၢ်ဂီၢ်န့ၣ်လီၤ. ဒ်န့ၣ်အသိးလၢ KNLA, KNDO ဒီးသုးမုၢ်သုး PDF တကပၤစ့ၢ်ကီး ဘၣ်ဟ့ၣ်လီၤက့ၤသးသမူ နီၢ်ခိက့ၢ်ဂီၤလၢထံကီၢ်ဒီးကလုာ်ဂီၢ်အိၣ်စ့ၢ်ကီးန့ၣ်လီၤ. တၢ်ဒုးကတီၢ် သုးမီၤစိရိၤတကပၤနာ်က့ တၢ်ကစီၣ်သန့လၢအအိၣ်လၢသုးမီၤစိရိၤစုတီၤဖီလာ် ဒီးသုးမီၤစိရိၤဟ့ၣ်စုနဲၣ်ကျဲဝဲသ့ၣ်တဖၣ် ဒ်သိးထံဖိကီၢ်ဖိတၢ်သးဒ့ဒီ တၢ်ပၢၢ်ဆၢသုးဖိသ့ၣ်တဖၣ်သးကဟးဂီၤအဂီၢ် ဂုာ်ကျဲးစၢးဝဲ ဒီး post လီၤဝဲတၢ်လၢတမ့ၢ်တတီတတာ်သ့ၣ်တဖၣ်အိၣ်ဝဲ ဃ ဟူးဂဲၤဝဲ ကတိၤခဲန့ၢ်တၢ်လၢသုးမီၤစိရိၤအဂီၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကးက့သုးကလၢၤလၢ KNLA KNDO PDF ထီၣ်မၤန့ၢ်သ့ၣ်တဖၣ်အံၤန့ၣ် တၢ်တပျဲက့ၤနီတဖျၢၣ်ဘၣ် အမဲာ်ညါ တၢ်ဒုးစဲးကဲထီၣ်ဝဲဒ်သိးတၢ်ကဆှဲပျီကွံာ်ဝဲဒၣ် ဂီၤလ့ၤသုးကလၢၤဖးဒိၣ်အဂီၢ် တၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ် တၢ်ဒိးန့ၢ်ဘၣ်ဝဲတၢ်ကစီၣ်တခီဒုန့ၣ် သုးမီၤစိရိၤတကပၤအံၤ ဒ်သိးအဝဲသ့ၣ် လူၤထီၣ်ဝဲစ့ၢ်ကူး ခီပညီလူၤထီၣ်ဝဲစ့ၢ်ကူးလၢဟီၣ်ခိၣ်မဲာ်ဖံးခိၣ်တကပၤအံၤတဖျိဘၣ်အသိး ဒ်သိးစဲးလူၤထီၣ်ဝဲကဖျိ ဆှၢထီၣ်ဝဲသုးဂံၢ်ဘါကန့ၢ်ဝဲလၢဂီၤလ့ၤဒုးယၤဝဲၤလီၢ်သုးကလၢၤအဂီၢ်န့ၣ် သုးမီၤစိရိၤအံၤ ဃ့ဝဲတၢ်မၤစၢၤလၢကၠီၣ်တဲၣ် ပှၤမူဘၣ်ဒါအိၣ်ဒ်သိး ကဟဲခီဃီၤဝဲလၢကၠီၣ်တဲၣ်ကီၢ်တကပၤ အဂ့ၢ်န့ၣ် ဃုထီၣ်သၣ်လီၤဝဲလၢတၢ်ကစီၣ်ပူၤ ဘၣ်ဆၣ်သနာ်က့ တၢ်ဂ့ၢ်လီၤတံၢ်လီၤဆဲးတခီဒုန့ၣ် တၢ်ပာ်ဂၢၢ်ပာ်ကျၢၤဝဲ တန့ၢ်လီၤတံၢ်ဘၣ်ဒီး မ့မ့ၢ်တခီဒုန့ၣ် တၢ်ဒိးန့ၢ်ဘၣ်တၢ်ကစီၣ်ဒ်န့ၣ်န့ၣ်လီၤ. ဘၣ်ဆၣ်တၢ်ဒုးကတီၢ် သုးမီၤစိရိၤတၢ်ခးလီၤကျိဖးဒိၣ်လီၤတဲာ်လၢယိၤကီၢ်အိၣ်ဝဲအဘျီတဖၣ်အဘျီ ယိၤတကပၤစ့ၢ်ကီး ဟ့ၣ်ပလီၢ်ကဒါက့ၤ တၢ်လၢအံၤတကပၤမ့ၢ်နီၤ လၢကီၢ်တကပၤအိၣ်အဘျီဘၣ်တဘျီ ဘၣ်ဆၣ်သနာ်က့ ဆၢကတီၢ်ခဲအံၤ လၢကီၢ်ဆၢတကပၤန့ၣ် လၢတၢ်ဒုးတၢ်ယၤအဖီခိၣ်အံၤန့ၣ် ယိၤတကပၤဆှၢအါထီၣ်ဝဲဒၣ် အဝဲဘံၣ်ဘၢသုး ဒီးပှၤဟံးတၢ်ဘံၣ်တၢ်ဘၢသုးသ့ၣ်တဖၣ်အါထီၣ်ဝဲဒိၣ်ဒိၣ်အဂ့ၢ်န့ၣ် သ့ၣ်ညါဘၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ ပကထံၣ်လၢပယီၤတနီၤဒုးကွဲးဝဲဒၣ် တဲဝဲဒၣ်လၢကးက့သုးကလၢၤန့ၣ်လီၤလံ, ကးက့သုးကလၢၤတဖၣ်န့ၣ် က့ၤဟ့ၣ်က့ၤလံ, ဒီးကျိသ့ၣ်တနီၤနီၤန့ၣ် ပှၤမၤန့ၢ်ဝဲမ့ၢ်နီၤ ဒ်န့ၣ်ဒ်နုၤ လဲၤဟ့ၣ်ဒုးဝဲနီၤ ဒီးပအါတက့ၢ်န့ၣ် ပသ့ၣ်ညါလၢ ပှၤလၢ တူၢ်လိာ်ဝဲသုးမီၤစိရိၤသ့ၣ်တဖၣ်မ့ၢ်နီၤ သးဝဲလၢတၢ်ပၢၢ်ဆၢတဖုတၢ်မၤနၢၤကအိၣ်ဘၣ်ယိၣ်ဝဲသ့ၣ်တဖၣ်အဂီၢ်န့ၣ်ဒီး အဝဲသ့ၣ်ဂုာ်ကျဲးစၢးကတိၤခဲအံၤလၢသုးမီၤစိရိၤအဂီၢ်သ့ၣ်တဖၣ်ဒီး တၢ်သ့ၣ်တဖၣ်န့ၣ်မၤညီဒီပုၢ်ဒီဝဲၢ် မ့ၢ်တၢ်ကီဘၣ်နီၤ uniform မတၤဖိန့ၣ် လဲၤပှ့ၤန့ၢ်ကျိနပာ်လီၤခဲန့ၣ်ဒိသ့လီၤမ့ၢ်နီၤ တၢ်မ့မ့ၢ်လၢတၢ်အိၣ်သးအနီၢ်ကီၢ်အကံၢ်အစီတပှၢ်တၢၢ်ဒီး အအိၣ်သးဒ်လဲၣ်ဒ်လဲၣ်န့ၣ် ဒီးပှၤလၢကွၢ်တၢ်တ့ယၤတဘၣ်တ့ယၤဝဲဘၣ်လီၤမ့ၢ်နီၤ သနာ်က့တၢ်လၢသုးမီၤစိရိၤဒီး အဝဲခဲဒီးပသ့ၣ်ညါလီၤ အဝဲဟူးဂဲၤဝဲဒိၣ်ဒိၣ်မုၢ်မုၢ်လီၤမ့ၢ်နီၤ ဟူးဂဲၤဝဲဒၣ်လၢ အဝဲ social media ဒုးယၤမ့ၢ်ဂ့ၤ social media လၢ ဒီးအဝဲတၢ်သူတၢ်စုဆူၣ်ခီၣ်တကးမ့ၢ်ဂ့ၤ ဒီးဘုၣ်ဝဲဒၣ်အပှၤသ့ၣ်တဖၣ်အိၣ်ဝဲဒၣ်မ့ၢ်နီၤ အဝဲန့ၣ်ဂ့ၤဝဲဒၣ်ကျဲဘူးဘူးကလုာ်လုာ်လီၤမ့ၢ်နီၤ ဒ်သိးအဝဲသ့ၣ် သုးမီၤစိရိၤတဖုတၢ်စိတၢ်ကမီၤကဂၢၢ်ကကျၢၤအဂီၢ်န့ၣ် ဂုာ်ကျဲးစၢးဝဲန့ၣ်လီၤ. ပကလဲၤကဒါက့ၤလၢသုးက့တၢတကပၤ ဘၣ်ဃးဝဲလၢတၢ်ပီတၢ်ဒုးကစီၣ်တၢ်ပိာ်ထွဲ လၢတကပၤစ့ၢ်ကီးန့ၣ် တၢ်ဒုးဆူၣ်ဝဲဒၣ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့တၢ ဟီၣ်ကဝီၤလၢအမ့ၢ်ဝဲဒၣ် အဝဲတၢ်ပီသဝီမ့ၢ်နီၤ တၢ်ပီသဝီကရူၢ် သုးမီၤစိရိၤ ခီၣ်သုးရ့ၣ်ခံ သုးရ့ၣ် လၢအအိၣ်ဝဲဒၣ်လၢအမ့ၢ်ဝဲဒၣ်သုးတြိၤဒုၣ်စ့လွံၢ်စုတီၤအဖီလာ် လၢအအိၣ်ဆီလီၤသးဖဲတၢ်ပီသုးကလၢၤတဖၣ်အံၤန့ၣ် အစ့ၢ်ကီးလၢဟဲထီၣ်လူၤ တၢ်သုးကျိၤသ့ၣ်တဖၣ်န့ၣ် ဘၣ်သဂၢၢ်ဝဲဒၣ်ဒီး တၢ်သံတၢ်ဘၣ်ဒိအိၣ်ဝဲဒၣ်အါအါဂီၢ်ဂီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဟီၣ်ကဝီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်အသိး တၢ်ပီသုးကလၢၤအံၤ အသုးဂံၢ်ဘါန့ၣ် ကအိၣ်ဝဲဒၣ် 100 တုၤ 120 ဂၤဃၣ်ဃၣ်ဒီး ဆၢကတီၢ်ဖဲလါအ့ဖြ့ၣ် 14 သီ 2026 နံၣ်အနံၤန့ၣ် KNLA KNDO ABSDF ဒီး PDF သုးပာ်ဖှိၣ်တပၤ စးထီၣ်ထီၣ်ခးဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. လၢတၢ်ကဆှဲပျီကွံာ်ဝဲဒၣ်မီၤစိရိၤသုးကလၢၤအံၤလၢ KNU ဒူသထူၣ်ကီၢ်ရ့ၣ်သုးက့တၢဟီၣ်ကဝီၤပူၤအဂီၢ်န့ၣ်လီၤ. သုးမီၤစိရိၤပာ်နာ်က့ဒ်သိးအသုးကလၢၤအံၤသုတလီၤတဂ့ၤအဂီၢ်န့ၣ် ဂုာ်ကျဲးစၢးဝဲဒီးတြီဆၢခီၣ်ဆၢဝဲလၢကဘီယူၤတကပၤ ဟဲခးလီၤတၢ်ဟဲတၢၤလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. အသကိးလၢဟီၣ်ခိၣ်မဲာ်ဖံးခိၣ်တကပၤစ့ၢ်ကီး ဒီးသိၣ်မှံၤအသိၣ်မှံၤသုးပာ်ဖှိၣ် DKBA ပိာ်ပံကရူၢ်တဖၣ်ပာ်ဖှိၣ်ဃုာ်သးဒီး ဟဲထီၣ်လူၤဝဲဒၣ်လၢစ့ၢ်ကူးစ့ၢ်ကီးန့ၣ်လီၤ. သုးမီၤစိရိၤသုးကျိၤလၢဟဲထီၣ်လူၤစ့ၢ်ကူးန့ၣ် ဟဲထီၣ်ဝဲဒၣ်သုးကျိၤခဲလၢာ်န့ၣ်ခံဘိန့ၣ်လီၤ. သုးကျိၤန့ၣ် ဟဲဝဲဒၣ်တၢတဘိန့ၣ် လၢသုးတြိၤ 44 လၢကဲထိးတကပၤ စုကဲထိးတကပၤ မီၤစိရိၤသုးလၢတကပၤ ဒီးပာ်ဖှိၣ်ထီၣ်အသးဃုာ်ဒီး DKBA ကရူၢ်ဒီးဟဲထီၣ်ဝဲတဘိ, ဒီးမ့မ့ၢ်လၢ အဝဲဒၣ် အအိၣ်ဆီလီၤအသးလၢ တဲဝဲဒၣ်မ့ၢ်နီၤ အိၣ်ဆီလီၤအသးလၢ အဝဲ KNU သထူၣ်ကီၢ်ဆၣ်အပူၤ လၢအမ့ၢ်ဝဲဒၣ်ပနွဲၣ်ကျါသုးကလၢၤ ခမရ ခီၣ်ချ့သုးရ့ၣ်တၢ ခမရ 1 သုးကျိၤတဘိဃီန့ၣ်န့ၣ် ဟဲထီၣ်ပာ်ဖှိၣ်စ့ၢ်ကီးအသးဒီးပိာ်ပံကရူၢ်စ့ၢ်ကီးလီၤ. ဒီးပနွဲၣ်ကျါ ခမရ 1 သုးကျိၤတဘိန့ၣ် ဘၣ်တၢ်တီခိၣ်ရိၣ်မဲဝဲဒၣ်လၢ အဝဲသုးမီၤစိရိၤ ခီၣ်ချ့သုးရ့ၣ်တၢ သုးရ့ၣ်ခိၣ်ခံ ကၠီၤသူန့ၣ်လီၤ. ဒီးဘိၣ်ကၠီၤသူဒီးအပှၤသ့ၣ်တဖၣ်အံၤ ဟဲလူၤဝဲစ့ၢ်ကီး ဘူးဘူးတံၢ်တံၢ်ဒိၣ်မးန့ၣ်လီၤ. ဒီးတၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA KNDO ABSDF PDF သုးပာ်ဖှိၣ် လၢတၢ်ဘၢၣ်စၢၤလၢပသ့ၣ်ညါလၢပနွဲၢ်ကျါဒီးတၢ်ပီဘၢၣ်စၢၤအဃိ တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်န့ၣ် အဝဲသ့ၣ်ဘၣ်သဂၢၢ်ဝဲဒၣ်ဒီးတၢ်သံတၢ်ဘၣ်ဒိ အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. မ့ၢ်ကွၢ်ကဒါက့ၤလါအ့ဖြ့ၣ် 14 သီတုၤလၢ 27 သီ အဝဲသ့ၣ်ဟဲထီၣ်လူၤစ့ၢ်ကီးန့ၣ် ထဲဒၣ်လၢအပှၤသ့ၣ်တဖၣ်တၢ်သံဒီးတၢ်ဘၣ်ဒိန့ၣ် တၢ်တယာ်ဝဲလၢကအိၣ်လၢ 40 တုၤလၢ 50 ဃၣ်ဃၣ်, ဒီးတနီၤဃ့ၢ်ဖျိး ဒီးတနီၤဟဲပာ်လီၤတၢ်စုကဝဲၤလၢ KNLA သုးပာ်ဖှိၣ်စုတီၤဖီလာ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သုးမီၤစိရိၤသုးကျိၤလၢအဟဲထီၣ်လူၤစ့ၢ်ကီးတဖၣ်အံၤ တုၤဆၢကတီၢ်ခဲအံၤ ဂုာ်ကျဲးစၢးဟဲထီၣ်တဂုၤခံဒံးဘၣ်ဘၣ်ဆၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်လၢ KNLA, KNDO, ABSDF, PDF သုးပာ်ဖှိၣ် ဒီးသုးမီၤစိရိၤ ဒီးပိာ်ပံကရူၢ်အဘၢၣ်စၢၤန့ၣ်လီၤ. ပနွဲၢ်ကျါဒီးတၢ်ပီအဘၢၣ်စၢၤ တၢ်ဒုးစဲးကဲထီၣ်တုၤခဲအံၤစ့ၢ်ကီးလီၤ. တကပၤတခီ မီၤစိရိၤသုးအံၤ ဒ်သိးတၢ်ပီသုးကလၢၤသုတလီၤတဂ့ၤအဂီၢ်စ့ၢ်ကီး ကဘီယူၤဟဲတ့ၢ်လီၤမ့ၣ်ပိၢ်ကိးမုၢ်နံၤဒဲးဒီး သဝီဖိဟံၣ်အူအီၣ်ဟးဂီၤဝဲဒၣ် ကအိၣ်ဝဲထီၣ်ဘးလၢအဖျၢၣ် 60 လံအဂ့ၢ်န့ၣ် ဆၢကတီၢ်တုၤခဲအံၤ တၢ်ဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်အဂ့ၢ်န့ၣ် ဟီၣ်ကဝီၤပှၤဘိးဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢ သုးက့တၢတၢ်အိၣ်သး ကမျၢၢ်စ့ၢ်ကီးဒီး ဒ်ပသ့ၣ်ညါလီၤမ့ၢ်နီၤ တၢ်ဒုးတၢ်ယၤအိၣ်ဒီးကမျၢၢ်ဒီးဘၣ်ကီဘၣ်ခဲဝံၤလီၤမ့ၢ်နီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါမ့ၢ်နီၤ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ DKBA ဒီး အဝဲသုးမီၤစိရိၤအဘၢၣ်စၢၤတၢ်ဘၣ်ဂ့ၤဂုာ်အိၣ်ထီၣ်ကဒီးလၢ ကၠါဖၠးတၢ်ဂ့ၢ်ဖဲရၤမတံအဝ့ၢ်မ့ၢ်နီၤ. တၢ်ဂ့ၢ်န့ၣ်ဒ် KNU ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ် ရၤမတံအဝ့ၢ်ပူၤ ကဝီၤဒ့လွံၢ် DKBA တၢ်ရ့လိာ်မုာ်လိာ်ဝဲၤဒၢးအကပၤ လၢအမ့ၢ်ဝဲ DKBA ပၢၤဝဲဒၣ်ကိးဒၣ်လၢ ထဲတၢ် ကိးဒၣ်လၢ ထဲတၢ် ကၠါဖၠးကရၢၢ်အပူၤန့ၣ် သုးမီၤစိရိၤတကပၤ ဆၢကတီၢ်ဖဲလါအ့ဖြ့ၣ် 27 သီ 2026 နံၣ်အနံၤန့ၣ် ကတီၤသးလၢကနုာ်လီၤသမံသမိးဝဲအဃိ DKBA ဒီးသုးမီၤစိရိၤအဘၢၣ်စၢၤ တၢ်ပ့ၢ်ဆၢအိၣ်ထီၣ်ဝဲန့ၣ်လီၤ. တၢ်ဂ့ၢ်အံၤ ရၤမတံဝၤဟီၣ်ကဝီၤဖိတဖၣ်စံးဝဲဒီး DKBA ပှၤဘိးဘၣ်ဒါဖဲရၤမတံဝ့ၢ်လၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲစ့ၢ်ကီးလီၤ. စံးဝဲတၢ်ဂ့ၢ်အံၤ ဟီၣ်ကဝီၤတၢ်လီၢ်ဖဲရၤမတံဝ့ၢ် ကဝီၤဒ့လွံၢ် အ့ရှါကျဲမုၢ်ဒီးကျဲမုၢ်နီၣ်ဂံၢ်ခံ တၢ်လၢအ့ရှါကျဲမုၢ်န့ၣ် ဟဲခီဖျိလၢယိၤကီၢ်ဒီးခီလီၤလၢ ရၤမတံဝ့ၢ်ပူၤမး လဲၤထီၣ်လၢသ့ၣ်ငါကံဒီး ဒ်ဝဲဒၣ်လၢ လီၤတုၤဝဲဒၣ်လၢအဝဲဒၣ် ကျိၣ်တုၤလၢပာ်ဒ်န့ၣ်မ့ၢ်နီၤ. ဖဲန့ၣ်န့ၣ် တဲဝဲဒၣ်မ့ၢ်နီၤ ဖဲရၤမတံဝ့ၢ်အ့ရှါကျဲမုၢ်ဒီး အဝဲရၤမတံဝ့ၢ်ပူၤကျဲမုၢ်နီၣ်ဂံၢ်ခံ တဲဝဲဒၣ်မ့ၢ်နီၤ အဘၢၣ်စၢၤန့ၣ် တဲဝဲဒၣ်န့ၣ် ဖဲန့ၣ်န့ၣ် ပှၤအါဂၤသ့ၣ်ညါဝဲလၢအမ့ၢ်ဝဲဒၣ် DKBA ပၢၤဝဲဒၣ် ကိးဒၣ်လၢ ထဲတၢ်အဝဲကၠါဖၠးတၢ်လီၢ်န့ၣ်လီၤ. ဒီးတၢ်ဂ့ၢ်အံၤန့ၣ် တဲဝဲဒၣ်မ့ၢ်နီၤ ဟီၣ်ကဝီၤဖဲန့ၣ် ဘၣ်တၢ်သ့ၣ်ညါလၢအမ့ၢ်ဝဲဒၣ်ကၠါဖၠးတၢ်လီၢ်အိၣ်ဝဲဒၣ်ဒီဒူၣ်န့ၣ်လီၤ. တၢ်လီၢ်ဖဲန့ၣ် ကၠါဖၠးတၢ်သူၣ်ထီၣ်အိၣ်ဝဲ ကတၢၢ်တၢၢ်ရဲၣ်လီၤအသးန့ၣ်လီၤ. ခိၣ်အဃၢၤခံကပၤလၢာ်အီၤဒ်န့ၣ် လၢကျဲမုၢ်ယၢ်ပာ်ထံးန့ၣ် ပှၤလၢဟံးတၢ်ဘံၣ်တၢ်ဘၢန့ၣ်မ့ၢ်ဝဲဒၣ် DKBA အသုးန့ၣ်လီၤ. ဟီၣ်ကဝီၤကၠါဖၠးတၢ်လီၢ်ဝဲန့ၣ် အလဲၢ်အထီကအိၣ်ဝဲအအ့ကဟၢၣ်လၢအစံညါန့ၣ်လီၤ. ဖဲန့ၣ်အိၣ်ဝဲဒၣ်ဒီးတရူးကၠါဖၠးအခိၣ်အနၢ်တနီၤဒီး သုးမီၤစိရိၤတကပၤတီၤဝဲလၢကနုာ်လီၤဖီၣ်ဝဲဒ်န့ၣ်ဒီး DKBA ဒီးသုးမီၤစိရိၤတဖၣ်အဘၢၣ်စၢၤ တၢ်ဖ့ၣ်ဆၢအိၣ်ထီၣ်ဝဲလၢတၢ်ဂ့ၢ်ဝဲန့ၣ်အဖီခိၣ်လီၤ. တၢ်ဂ့ၢ်အံၤ သုးမီၤစိရိၤ အဝဲ ခလရ လၢအမ့ၢ်ဝဲဒၣ်ခီၣ်ချ့သုးရ့ၣ် 275 ရၤမတံ စောင့်တပ် မ့ၢ် ကိးဝဲဒၣ်အသုးရ့ၣ်ခိၣ်နဲၣ်လီၤဝဲတၢ်ကလုၢ်လၢ ကဘၣ်ဟဲနုာ်လီၤသမံသမိးတၢ်ဒီးဟဲနုာ်လီၤဖီၣ်ဝဲတရူးသ့ၣ်တဖၣ်အံၤဖဲ ကီၢ်အမဲရကၤမၤဃံးထီၣ်ဝဲတၢ်ဂ့ၢ်တဖၣ်အဖီခိၣ်ဘၣ်ဃးကၠါဖၠးန့ၣ်လီၤ. ဘၣ်ဆၣ်တရူးဒီး DKBA တခီတပျဲဝဲဘၣ်, ဒီးကဟ့ၣ်ဝဲသုးမီၤစိရိၤလၢစ့န့ၣ်လီၤ. ကဟ့ၣ်ဝဲသုးမီၤစိရိၤလၢစ့န့ၣ်လီၤ. သုးမီၤစိရိၤတကပၤတတူၢ်လိာ်စ့ဘၣ်. ဒီးတဲဝဲဒၣ် ခံခီခံကပၤလၢညံးလိာ်အသးတဘၣ်လီၢ်ဘၣ်ဒီး တၢ်ဖ့ၣ်ဆၢအိၣ်ထီၣ်ဝဲဒၣ်န့ၣ်လီၤ. တၢ်လီၢ်ဟီၣ်ကဝီၤဖဲန့ၣ် ကိးဒၣ်လၢ ကၠါဖၠးကရၢၢ်န့ၣ် အပူၤကွံာ်န့ၣ် တၢ်တနုာ်လီၤမၤဘံဘူမၤတံာ်တာ်ဝဲနီတဘျီဘၣ်. နုာ်လီၤမၤတံာ်တာ်ဝဲနီတဘျီဘၣ်. တၢ်သမံသမိးစ့ၢ်ကီးတအိၣ်နီတဘျီဘၣ်. ဘၣ်ဆၣ်ခဲအံၤ သုးမီၤစိရိၤတဖၣ်စးထီၣ်ဟူးဂဲၤဝဲလံန့ၣ်လီၤ. ဒ်လဲၣ်ဂ့ၤဂ့ၤ ဒ်လဲၣ်ဂ့ၤန့ၣ် DKBA ပှၤဘိးဘၣ်ဒါဖဲန့ၣ်တဂၤစံးကဒီးဝဲဒၣ် ကမျၢၢ်တဖၣ်စ့ၢ်ကီးစံးဝဲအသိး DKBA ဒီးသုးမီၤစိရိၤ တၢ်ဖ့ၣ်ဆၢမ့ၢ်အိၣ်ဘၣ်ဆၣ် တၢ်ဂ့ၢ်အံၤ ဒ်သိးခံခီခံကပၤလၢအဂီၢ်နီၤ တဲဝဲဒၣ် ကသးမံဖီၣ်ဒ့လိာ်သးအဂီၢ်န့ၣ် ရဲၣ်ကျဲၤသကိးဝဲလၢ ဘၣ်တဘၣ်န့ၣ် ကဆှၢထလၢက့ၤဝဲဒၣ်တရူးဒီး တၢ်ဖိတၢ်တရူးလၢ တရူးခိၣ်နၢ်ကၠါဖၠးဒီး တၢ်ဖိတၢ်လံၤလၢအရ့ဒိၣ်သ့ၣ်တဖၣ်ဆူတၢ်လီၢ်အဂၤဝံၤ ဒီးကပျဲနုာ်လီၤက့ၤဝဲသုးမီၤစိရိၤသ့ၣ်တဖၣ်လၢကနုာ်လီၤသမံသမိးတၢ်ပာ်မၤအသးဒ်သိး ခံခ့ဖၣ်အသိးန့ၣ်လီၤ. ဟီၣ်ကဝီၤဖဲန့ၣ် ထဲတၢ်ကၠါဖၠးနီၤ ထဲတၢ်ကၠါဖၠးအံၤ DKBA သုးခိၣ်ကျၢၢ် လၢအမ့ၢ်ဝဲအပူၤကွံာ် DKBA သုးခိၣ်ကျၢၢ်လီၢ်လံၤ ဘိစတံအပှၤသ့ၣ်တဖၣ်ဆီလီၤအသးန့ၣ်လီၤ. ဘၣ်ဆၣ်ခဲအံၤဟီဒ်န့ၣ် ဘိစတံအပှၤဒုးအိၣ်ဒံးဝဲတနီၤ, သနာ်က့ဘိစတံအံၤ အဝဲအးလီၤကဒါက့ၤဝဲဒၣ်ပှၤဖီၣ်ပျံၤဖဲ ကၠၢဖၠးဖဲ ထဲတၢ်အံၤန့ၣ် ကမ့ၢ်က့ၤဝဲမတၤတဂၤလဲၣ်န့ၣ် တၢ်တယာ်လီၤတံၢ်တဘၣ်ဒံးဘၣ်. တၢ်တဒုးသ့ၣ်ညါစ့ၢ်ကီးဝဲဒၣ် DKBA သုးလၢဟံးတၢ်ဘံၣ်တၢ်ဘၢဖဲန့ၣ်ဘၣ် လၢပှၤဖီၣ်ပျံၤလၢဒိၣ်န့ၣ်မ့ၢ်နီၤ. တၢ်တယာ်ဝဲလၢဘၣ်တဘၣ်ကမ့ၢ် စါအီၤ မ့တမ့ၢ် စဲကၠီၤလၢတဂၤဂၤဒုးလီၤတံၢ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကီၢ်ပူၤကီၢ်ဆၢတၢ်ကစီၣ်သန့ အါန့ၢ်ဒံးအခါ 30 မ့ၢ်နီၤ, ခီပညီ Today Media အခါ 30 ကၠီၣ်တဲၣ်တဖၣ်မ့ၢ်ဂ့ၤ ကိးသံကွၢ်ဝဲ DKBA အခိၣ်အနၢ်ဘၣ်ဆၣ်သနာ်က့ DKBA ခိၣ်နၢ်တပၤ တၢ်ကတိၤဘှါရှဲတၢ်ဂ့ၢ်လၢကဖီၣ်ဖိအဂီၢ် တအိၣ်ဝဲနီတဂၤဘၣ်အဂ့ၢ်န့ၣ် ဟီၣ်ကဝီၤ ပှၤဟံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ တဲပၠးဒီပုၢ်ဒီဝဲၢ် ဘၣ်ဃးလၢ ကၠၢဖၠး DKBA တၢ်ဂ့ၢ်မ့ၢ်နီၤ. ပတချုးလၢပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်ဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်လၢတီအူကီၢ်ရ့ၣ်စ့ၢ်ကီးမ့ၢ်နီၤ, ဒီဖးခိၣ်ကီၢ်ဆၣ်သးဒီကလံၤစိးတကပၤန့ၣ် သုးမီၤစိရိၤတကပၤ ဟဲတၢၤလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ်ခဲအံၤ ပှၤဃ့ၢ်မှံဟးဖျိးသ့ၣ်တဖၣ်အါထီၣ်ဝဲဒၣ် နီၣ်ဂံၢ်နီၣ်ဒွးအါထီၣ် လီၤဆီဒၣ်တၢ်ခဲခဲအံၤန့ၣ် ပသ့ၣ်ညါလၢ ကမျၢၢ်န့ၣ်သံဒီးဘၣ်ဒိကထီၣ်ဘးလၢ 20 လံ, လၢသုးမီၤစိရိၤဟဲတၢၤလီၤမ့ၣ်ပိၢ်စးထီၣ်ဖဲလါအ့ဖြ့ၣ် 24 သီတုၤလၢ 27 သီအနံၤနီၤ လၢအဝဲ KNU တီအူကီၢ်ရ့ၣ်ဒီဖးခိၣ်ကီၢ်ဆၣ်သးဒီကလံၤစိးတကပၤမ့ၢ်နီၤ လၢတပၤစ့ၢ်ကီးတၢ်ကဲထီၣ်သးဒိၣ်ဒိၣ်မုၢ်မုၢ်ဒီးတၢ်ဒုးစ့ၢ်ကီးစဲးကဲထီၣ်စ့ၢ်ကီးန့ၣ်လီၤ. ဒီးခဲအံၤစ့ၢ်ကီးပကလဲၤဝဲတၢ်ဂ့ၢ်တၢ်ကျိၤတၢ်လၢသုးက့လွံၢ်တကပၤမ့ၢ်နီၤ, သုးက့လွံၢ်တကပၤတၢ်ဂ့ၢ်အီၤဒုးတဲဝဲဒ်အံၤမ့ၢ်နီၤ, ဖဲမိၢ်တီဝ့ၢ်ပူၤန့ၣ် တနံၤဃီတီၢ်ပူၤ သုးမီၤစိရိၤကဘီယူၤဟဲတဲလီၤဝဲမ့ၣ်ပိၢ် အဝဲ ပီၣ် 300 မ့ၣ်ပိၢ်န့ၣ် 12 ဖျၢၣ် မ့ၢ်ဝဲဒၣ်နီၤ တၢ်တကနၣ်ဝဲဃုာ်ဝဲဒၣ် ASEAN တၢ်ဘၣ်သးယဲၢ်ထံၣ် the ASEAN Five Points နီၤ consensus နီၤ ဒီးမၤထီဒါဝဲသုးကိးမ့ၣ်သ့ၣ်တဖၣ်အတၢ်ဂ့ၢ်န့ၣ်လီၤ. တဲဝဲဒၣ် ဖဲလါအ့ဖြ့ၣ် 28 သီ 2026 နံၣ်အနံၤ တၢ်ထုးထီၣ်ပာ်ဖျါဝဲတၢ်ဂ့ၢ်တၢ်ကစီၣ် KNU ကီၢ်ရ့ၣ်ဘ့ၣ်ဒဝဲၢ် တၢ်ဆဲးကျိးရ့လိာ်ကမျၢၢ်ဒီးတၢ်ကစီၣ်တၢ်ဘိးဘၣ်ရၤလီၤ. တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘ့ၣ်ဒဝဲၢ် ကီၢ်ဆၣ်လၢအမ့ၢ်ဝဲတနီသရံၣ်ကီၢ်ဆၣ်အပူၤ ဖဲ 2026 နံၣ် လါအ့ဖြ့ၣ် 27 သီအနံၤ သုးမီၤစိရိၤကဘီယူၤဒုးသုးဟဲတ့ၢ်လီၤဝဲမ့ၣ်ပိၢ် 300 ပီၣ် ဖဲ မဲၢ်ဝါဟီၣ်ကဝီၤပူၤခံဘျီ ဒီးမီၣ်တီၣ်ဝ့ၢ်ကဝီၤဒ့တဖၣ်အပူၤလွံၢ်ဘျီခဲလၢာ်ဃုဘျီအပူၤ တ့ၢ်လီၤဝဲတစးန့ၢ်ဒံး 12 ဖျၢၣ်တကတီၢ်ဃီအဃိ ခးဃုာ်ဒီး ခးလီၤဃုာ်တၢ်ဒီး တဲဝဲဒၣ် Oregon အဃိ ကိးဒၣ်လၢ ဖ့ၣ်ဖၠူထူ company တၢ်သူၣ်တၢ်သၣ်ထူၣ် တၢ်တိာ်ကျဲၤ ပှၤမၤတၢ်ဖိအိၣ်ဆိးတၢ်လီၢ်ဘၣ်ဒိဟးဂီၤဝဲဒၣ် အမဲာ်ညါကမျၢၢ်ဒီမါဝၤခံဂၤသံဝဲဒၣ်ဒီး ကမျၢၢ်လၢအအိၣ်ဖဲဝ့ၢ်တဖၣ်ဘၣ်ဃ့ၢ်ပူၤဖျဲးအသးလၢတၢ်ပျံၤတၢ်ဖုးအပူၤန့ၣ်လီၤ. သုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤအံၤ ထံဂုၤကီၢ်ဂၤ ကပာ်ပနီၣ်အီၤအဂီၢ် မ့ၢ်တ့ၢ်ဝဲတၢ်ဃုထၢအယီၤအဘျၣ်ဒီး ကျဲးစၢးဒုးအိၣ်ထီၣ်ပဒိၣ်တဖုဘၣ်ဆၣ်နီၢ်နီၢ်တခီ ပာ်တၢ်ခးပနီၣ်လိၤလိၤဆူကမျၢၢ်အအိၣ် တ့ၢ်လီၤမ့ၣ်ပိၢ် ခးလီၤကျိဖးဒိၣ်ဒီး တၢ်မၤထီဒါသုးကိးမ့ၣ်ကိးမုၢ်နံၤဒဲးအဂ့ၢ်သ့ၣ်ညါဘၣ်န့ၣ်လီၤ. ဒ် KNU ကညီဒီကလုာ်စၢဖှိၣ်ကရၢ ဆီၣ်တခူထီၣ်ဝဲဒၣ်လၢ ASEAN ထံကီၢ်သ့ၣ်တဖၣ် ဒီးထံဂုၤကီၢ်ဂၤသ့ၣ်တဖၣ် ပာ်ဖျါထီၣ်အသးလၢတၢ်သူၣ်ကိၢ်သးဂီၤန့ၣ် အမဲာ်ညါ တၢ်ကဟံးဂ့ၢ်ဝီဒီး ဒ်သိးသုးမီၤစိရိၤသ့ၣ်တဖၣ် မၤထီဒါပှၤဂ့ၢ်ဝီခွဲးယာ်ဒီး တၢ်တ့ၢ်လီၤမ့ၣ်ပိၢ်ဆူကမျၢၢ်အိၣ်ဆိးအလီၢ်တဖၣ် ကပတုာ်ဝဲအဂီၢ်န့ၣ်လီၤ. ပမ့ၢ်ကးတံာ်ဃာ်ပကိာ်ပူၤန့ၣ် လီၤဂာ်ဒ်သိး ပဟ့ၣ်ဂံၢ်ဟ့ၣ်ဘါ ဟ့ၣ်ခွဲးဟ့ၣ်ယာ်သုးမီၤစိရိၤတဖၣ်လၢ ကစဲးမၤဝဲတၢ်စုဆူၣ်ခီၣ်တကးအံၤအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢ ဖဲန့ၣ်ဒုးအိၣ်ဒီးတၢ်ဂီၤတၢ်ဖီၣ်သုကထံၣ်လီၤဒီပုၢ်ဒီဝဲၢ်မ့ၢ်နီၤ, တၢ်သံတၢ်ပှၢ်ဂီၤတၢ်န့ၣ် တၢ်သံတၢ်ပှၢ်ဂီၤဒီးပပာ်ထီၣ်လၢတၢ်ကစီၣ်မ့ၢ်ယၤဖဲတန့ၢ်ဘၣ်ဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ်နီၤ ခဲခဲဒီး ပမ့ၢ်ကွၢ်လၢဒုးယၤတၢ်ဟူးတၢ်ဂဲၤဒီး ပမ့ၢ်တဲလိၤလိၤန့ၣ် သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ ဟီၣ်ကဝီၤပူၤန့ၣ် တၢ်ဟူးတၢ်ဂဲၤအိၣ်ကိးခါဒဲးလီၤ. သနာ်က့ဒီးလၢ တၢ်နၢ်တၢ်ဘံၣ်တၢ်ဘၢအဂီၢ်ဒီး အဝဲပှၤပာ်ဘံၣ်ပာ်ဘၢဆိဝဲဒၣ်တၢ်ဟူးတၢ်ဂဲၤအိၣ်တနီၤ, ဒီးတကပၤတခီန့ၣ် ခဲအံၤန့ၣ် တၢ်လၢသုးမီၤစိရိၤတကပၤနာ်က့န့ၣ် အဝဲကဟူးဂဲၤဝဲ တဲဝဲဒၣ်လၢသီ 100 တီၢ်ပူၤန့ၣ် မၢဝဲဟဲပာ်အီၤတၢ်စုကဝဲၤဒ်န့ၣ်ဒ်န့ၣ်မ့ၢ်နီၤ, သနာ်က့ပှၤတကနၣ်ဃုာ်အီၤဘၣ်. ဒီးခဲခဲန့ၣ် အဝဲသ့ၣ်န့ၣ် ဟးလူၤဃုက့ၤဝဲဒၣ်ပှၤလၢ ခီပညီဒ်သိးပှၤကဲ PDF အိၣ်ယံၤမ့ၢ်နီၤ, ပှၤကဲ PDF လၢ တနီၤ PDF တအိၣ်ယီၤ တနီၤအိၣ်တစ့ၢ်ကီးဒီးစံၣ်ဖျိးတဒူၣ်န့ၣ် ဟးလူၤဖီၣ်ဝဲ, ဖီၣ်ဝဲလီၤက့ၤပာ်ဖှိၣ်ဝဲဒၣ်ဒ်သိးမၤဝဲဒၣ်ဝါဒၣ်ဖၠးမ့ၢ်ဂ့ၤ, ဒီးသူဝဲဒၣ်ဟီၣ်ကဝီၤတၢ်လီၢ် social media သ့ၣ်တဖၣ်မ့ၢ်နီၤ, ခီပညီလၢကညီကျါမ့ၢ်ဂ့ၤ ကချ့ၣ်ကျါသ့ၣ်တဖၣ်မ့ၢ်ပထံၣ်ဘၣ်လီၤမ့ၢ်နီၤ, ဒ်သိးလၢ အဝဲကမျၢၢ်သ့ၣ်တဖၣ်အတၢ်သူၣ်ပိၢ်သးဝးကအိၣ်ထီၣ်ဒီး ကမျၢၢ်တနီၤနီၤန့ၣ် ပသ့ၣ်ညါလီၤ. တနီၤနီၤန့ၣ် အဝဲထံၣ်လၢဘ့ၣ်ခိၣ်ဒီးနးလၢဘ့ၣ်ခိၣ် ထံၣ်လၢအဝဲတၢ်ခါန့ၣ်ဒီးနးလီၤယါန့ၣ် အဃိတဃိထံတၢ်လီၤတံၢ်ဘၣ်သ့ၣ်တဖၣ်အီၤဒ်န့ၣ် အဝဲကဲထီၣ်ဝဲသုးမီၤစိရိၤတၢ်ဂံၢ်တၢ်ဘါတခါ လၢပတၢ်အိၣ်သးခဲခဲ ဒီးပကထံၣ်ဝဲတၢ်ကစီၣ်လၢအဒိၣ်နာ်က့တဘျုးခါညါနီၤ ကွဲးလီၤဝဲတၢ်ဂ့ၢ်န့ၣ် သနာ်က့တၢ်အိၣ်သးလီၤတံၢ်လီၤဆဲးအီၤဒ်အကံၢ်အစီဒ်န့ၣ်နီၤ ယပာ်တၢ်ကစီၣ်န့ၣ် တဲအလိၤလိၤလီၤ ဒီပုၢ်ဒီဝဲၢ် မ့ၢ်လိၤဒီးတဲလိၤလိၤလီၤ မ့ၢ်တလိၤဘၣ်ဒီး တဲလိၤလိၤလီၤ မ့ၢ် တၢ်လၢတၢ်ဒုးတၢ်ယၤဒီး တၢ်သံတၢ်ပှၢ်ဒီး တအိၣ်တခီတၢၤနီတပၤဒီး ပသ့ၣ်ညါလီၤ အသံဒီးအိၣ်လီၤ ခံဂီၤခံပၤလၢ အိၣ်အါဒီးအစှၤဒ်သိးပတဲတ့ၢ်လီၤမ့ၢ်နီၤ အိၣ်အါဒီးအစှၤလီၤမ့ၢ်နီၤ နကွဲးမ့ၢ်လီၤတဘျီဒီး နကွဲးမ့ၢ်လီၤဒီး နန့ၢ်အါလီၤ ယကွဲးမ့ၢ်လီၤဒီး ယန့ၢ်အါလီၤ ဖျါဒ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး တၢ်ဒုးတၢ်ယၤကစီၣ် ခဲခဲအံၤန့ၣ် ပကကျၢၢ်တံၢ်အီၤလၢပကဆၢတဲာ်အီၤဒ်တသ့ဒံးဘၣ် မ့ၢ်ဒၣ်လၢခဲန့ၣ် လၢလၢန့ၣ် ပှၤမူဘၣ်ဒါသ့ၣ်တဖၣ်မ့ၢ်ဂ့ၤ ပှၤတီခိၣ်ရိၣ်မဲဒၣ်လၢကီၢ်ပူၤတကပၤဒီး ဘၣ်ဂုာ်ကျဲးစၢးဝဲအဖၢမုၢ်န့ၣ်လီၤ. ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်အီၤဒ်န့ၣ် အဝဲန့ၣ်မ့ၢ်ဝဲအါတက့ၢ်ယပာ်လီၤတၢ်ကစီၣ်ယဟံးန့ၢ်ဝဲလၢကညီတကပၤလီၤ. ဒီးဒုးနၢ်ပၢၢ်ဆၢလီၤသးလီၤ. မ့မ့ၢ်လၢထံဂုၤကီၢ်ဂၤတၢ်ကစီၣ်န့ၣ်အီၤဒ်ဒီး လၢအရ့ဒိၣ်ကီၢ်ဒိၣ်မ့ၢ်အိၣ်မးဒီး ယပာ်ဖျါဘူးလီၤဘျီဒ်န့ၣ်လီၤ. ထံဒိၣ်ကီၢ်လဲၢ်မးန့ၣ် အီၣ်ကုအီၣ်ပှဲၤမးနီၤ တၢ်သူၣ်လီသးကွံလီသးလၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ် တၢ်ဒုးတၢ်ယၤအိၣ်ဒံးဒုးလၢပဝဲဒၣ်ကညီဖိ လၢကီၢ်တဘ့ၣ်အပူၤ တၢ်ဘၣ်သဂၢၢ်ဒီးတၢ်ကီတၢ်ခဲကလုာ်ကလုာ် လၢတၢ်ဆီၣ်တံၢ်မၤနၢၤဝဲသုးမီၤစိရိၤတဖုအံၤမးန့ၣ် ပှၤတနီၤနီၤတတူၢ်ဘၣ်လၢသုးမီၤစိရိၤ တၢ်ဆီၣ်တံၢ်မၤနၢၤဘၣ်ဒီး ပတယာ်တဘၣ်စ့ၢ်ကီးဘၣ်တၢ်ခါန့ၣ်မ့ၢ်နီၤ. အဝဲဒိးသန့ၤအသးလၢပှၤတဂၤတဂၤ တၢ်ပာ်သူၣ်ပာ်သးလီၤ. ဟီၣ်ခိၣ်ချၢအံၤ ပှၤအါဂၤဒီးတၢ်ထံၣ်အါမံၤလီၤ. တနီၤနီၤသးစၢၢ်ဆၢလၢထံရူၢ်ကီၢ်သဲးအိၣ်, တနီၤနီၤလၢဘူၣ်ဘါသနၢၣ်, တနီၤနီၤလၢနီၢ်ကစၢ်မုၢ်ကျိၤဝဲၤကွာ်, တနီၤနီၤလၢ နီၢ်ကစၢ်တၢ်ဃုထၢလီၤမ့ၢ်နီၤ. တခါန့ၣ် ပှၤအါဂၤအိၣ်ဒီးတၢ်ခွဲးတၢ်ယာ်ကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.